ကဲဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, တနံၤအံၤဃီ ယဟဲသူၣ်ဘုနီၤ, ယဟဲဝဲလီၤခိးဘ့ၣ်တဘ့ၣ် ဘၣ်လၢအမိၢ်န့ၢ်လဲၤလဲၤ, ထံဆါလီၤနီၤ, အဝဲတဂၤခံဂၤကသူၣ်ပြၢဘုလၢယၤမး, ကသူၣ်ပြၢဘုလၢယၤမး, မ့ၢ်အချ့တမီၢ်လဲၣ်, ယဆိကမိၣ်ဒီးယၤဒီး, သၢခံသၢဒီး, ဘၣ်ဃးလၢသူၣ်ဘုဘၣ်ဒီး တၢ်ကိၢ်တအိၣ်ယံၤဘၣ်မး, အပှၤ, တုၤဒုးချ့တၢ်တမီၢ်လီၤ. အဝဲလၢပၢ်ယၤဘၣ်, တၢ်လိၣ်န့ၣ် အဝဲဒၣ်ဝီနုာ်ဝီနုာ်တၢ်တီညါအံၤ, ဝီနုာ်လံ, ဝီနုာ်လံ, ယကနၣ်ဃုာ်လီၤဘၣ်တၢ်ဒိၣ်န့ၣ်, ဒီးသူၣ်ဘုနဂုၤလၢခံ အဝဲဒၣ်သူၣ်ဘုပလဲၤလၢညါအဂီၢ်ဒီး ပှၤမုၣ်ပှၢ်န့ၣ် အဂုၤကၠီကၠူတၢ်တဲဝဲနီၤ, ဒီပုၢ်ဝဲၢ်သ့ၣ်, ကဲပှၤကကွၢ်သူၣ်ညါတီဒီး အဝဲဒၣ်, ယဆိကမိၣ်ဒီး, ပသူၣ်ဘုဒီး, ယၤဒီး, တဘျီယဲဘၣ်နီၤ, တဘျီခံဘျီတၢ်မ့ၢ်ယသူၣ်ဒီးအဲၣ်သ့ယဲဘၣ်, ယအိၣ်ဒီးစးလၢမုၢ်လၢ်တဂၤအံၤ စးလၢမုၢ်လၢ်န့ၣ် အဖးအံၤလၢန့ၣ်န့ၣ်, ဖးယၤလၢဟူဒီးခီၣ်လီၤဘျၢက့ၤဒီး, တမၤလၢ, အိၣ်ဒီးတမၤနကလဲၤဃုဖဲလဲၣ်, လၢကပလံၤတဂၤ, ကပလံၤမၤဘူးတဂ့ၤ ကပလံၤန့ၣ်မၤဘူးဂ့ၤ ကိးလၢကညီသူမး မၤဘူးတဂ့ၤ, တၢ်မၤလိဧါ, ကပလံၤန့ၣ်မၤက့ၤ အသ့ၣ်ဝဲန့ၣ် မ့မ့ၢ်တၢ်မံၤန့ၣ်, ပှၤကိးဝဲဒၣ်အံၤဒၣ်လၢကစုကစု အမ့ၢ်ကီၢ်ထံးဒိၣ်မး, ပှၤကိးဝဲကစုနီၤ အမ့ၢ်ကီၢ်ထံးဒိၣ်မး, အဝဲကညီသူန့ၣ် မၤဘူးတဂ့ၤ ပှၤတၢ်, အတၢ်လၢန့ၣ် မဟါတပၤလၢန့ၣ် လီၤသီတပၤနီၤ မူခိၣ်စူၤရၤဒီပုၢ်ဝဲၢ်သ့ၣ်, နကဲဃၣ်အီၤကျီၢ်ဖိလၢန့ၣ်ဒ်, န့ၣ်, အတၢ်လီၤသီတပၤနီၤ, မူခိၣ်စူၤအါကလၢမး ဒ်သိး, ထံအိၣ်အါကလၢ တၢ်ကပိာ်ကပၤယါအံၤ အကဲဒၣ်တၢ်လူၢ်ထီၣ်ကပၤမး အလီၤသီတတုၤဒီး, ကဲ, ပတတဲအါတဲဂီၢ်ဘၣ် ပှၤကကွၢ်သ့ၣ်ညါဒီး ဝၤ ကိးသ့ၣ်နီၤ လ့ၣ်တဖှဲး, လူၢ်န့ၣ်တဖှဲးနီၤ, အဝဲတၢ်တဖှဲး, ဟဲဝဲတၢ်လိၣ်, မၤတၢ်နသူၣ်မွ့ယၤတၢ်လိၣ်အံၤ, ဘၣ်လဲၣ်, ပှၤလ့ၣ်မုၢ်ဂၤတဂၤခံဂၤယါလဲၤလိၤလီၤ, ဝၤ စုချ့မးမုၢ်ဂၤဒိၣ်အံၤ, ဘၣ်လဲၣ်နဲ မ့ၢ် မ့ၢ်ဧါ, မ့ၢ်ဧါ, မုၢ်ဂၤတဂၤခံဂၤအစုချ့မး, မနၤကီၢ်ဘၣ်ဒီး အဝဲဒၣ်, အဘၣ်ဂီၢ်, အဘၣ်ဂီၢ်, မုၢ်ဂၤဒိၣ်စုချ့မး မုၢ်ဂၤစုချ့မးနီၤ, ကဲဟဲကွၢ်ကွၢ် မုၢ်ဂၤလၢတဂၤခံဂၤလၢဂၤ မ့ၢ်မုၢ်ဂၤဖဲလဲၣ်သ့ၣ်ညါဝဲနီၤ, မ့ၢ်ဖိဒိၣ်မုၣ်ဧါမုၢ်ဂၤ, အီ အတၢ်ကးဝဲဒၣ်မုၢ်ဂၤမိၢ်ကျိဝဲနီၤ, မုၢ်ဂၤမိၢ်ကျိဒီးဘၣ်လိၣ်တဲလီၤဝဲ, အဝဲစ့လီၤ, ကးလံဟဲဧါ ကးလံ ကးလံ အဝဲဒၣ်လၢလ့ၣ်ကအိၣ်ဘျုးဂၤနီၤ လ့ၣ်ဂၤက့ယၤနီၤဝဲနီၤ, အဝဲဒၣ်, စုချ့မးနီၤ တၢ်တကိးညါ, မုၢ်လံၤမုၢ်ပှၢ်ဒ်ကွၢ်အါတက့ၢ်စုချ့လီၤနီၤ, ဘၣ်လဲၣ် အီ နတဲမနၤခီၣ်ဘၣ်ဂီၢ်န့ၣ်, မ့ၢ်ဧါ, ပှၤကၠီၤကျၢၤအမ့ၢ်လဲၤအိၣ်လဲၣ်ကၠီၤကျၢၤ ယကစးဝဲကၠီၤကျၢၤဒ်မး, မ့ၢ်ဘၣ်ဂီၢ်ညီကိးဂၤဒဲးဖးညီမ့ၢ်ဝဲလဲၣ်တၢ်တကိးညါ, မ့ၢ်ဧါ, လ့ၣ်ဂၤမး လ့ၣ်ဂၤမး အဝဲဒၣ် နအံၤမုၣ်လ့ၣ်ဂၤမး, နအဲၣ်ဘၣ်ဂီၢ် ယကွၢ်နစုကဘှဲကဲမး ယကွၢ်န့ၣ်, တၢ်နစးလၢခွါလ့ၣ်ဒၣ်, အမျိုးတဘၣ်ဂီၢ်ယၤ စးလၢခွါဟိကဲ, မုၢ်ဂၤလ့ၣ်ဂၤမး ပၢ်ယၤဘၣ်, ကၢ်ချၢလၢၤဝဲနီၤ, မုၢ်နၤန့ၣ်အီၣ်ဘၣ်နုာ်အီၣ်ဘၣ်နၤဘၣ်လီၤဒၣ်အံၤ ပှၤတကိးသ့ၣ်ဧၢ ပြိလဲလဲဒုး, ယယပိာ်မုၣ်ဘၣ်ကတီၢ်သံဘၣ်လၢခိးဘ့ၣ်ပူၤလီၤ မၤဘိတဂ့ၤနီၤ, လဲၤကဒွံက အဝဲဒၣ်တကိးတၢ်မူကီၢ်ထံၣ်က့ၤထံၣ်နီၤ ပှၤ, အဲၣ်ဒိးပာ်ထဲဒၣ်န့ၣ် အဲၣ်ဒိးနထဲလံ နထဲလံဝဲပှၤမၤတဂ့ၤ နဖှဲးဒၣ်နီၤ, အဲၣ်ဒိးဖှဲးလံယပှၤစုတကးလၢကၠီ, ကဲးဒိၣ်ဒီး, မ့မ့ၢ်လၢကဲးမဲဆံးန့ၣ်ကိညါယဲ, ပှၤကဲးဒိၣ်လီၤမၤတပ့ၢ်ဒိၣ်ဒိၣ်ဘၣ်, မ့ၢ်ခိးဘ့ၣ်တဘ့ၣ်ဒုး ကယါဒ့ၣ်ယါဖှိၣ်ဘျုးဂၤဘၣ်ဒီးတၢ်ဘ့ၣ်, မ့ၢ်, အကစီၤဒုးလၢဂီၤတဲမ့ၢ်ယဲဘၣ် ပှၤနသ့ၣ်ဒုး အကဘၣ်ဆၢထၢၣ်ဝဲတပျၢ်နီၤ တၢ်လၢမုၢ်ဂီၤလံဒုး အယီၢ်ဒ့တက့ၤထီၣ်ဒၣ်, ပှၤလဲၤကိးကွၢ်လၢဖးဖျဲးဖိဒိၣ်ဒ့ၣ်နီၤ, ဖိလံ, တၢ်လဲၤမုာ်ယၤအံၤ, နကွၢ်လီၤစံၣ်လီၤခိးဘ့ၣ်ပူၤန့ၣ် နဒိကနၣ်ဃီၤအဲၣ်မါကဘူးဒံးယၤ, ဘၣ်လဲၣ်, ဘၣ်လဲၣ်, နမ့ၢ်အဲၣ်ခဲကီးဒုး နကဘၣ်ခွဲးလီၤယၤအံၤ, နအဲၣ်ကဘူဧါ, ဂီၤလၢဂ့ၤ ဂီၤလၢဂ့ၤ, အဝဲနကွၢ်လီၤမၤတၢ်ယဲ ခီၣ်ကနီၤယၤ, တနီၤနီၤ, အဲၣ်မၤဘူးဧါ ဘူးဘၣ်, အဲၣ်ဘူးနီၤ လိၣ်ဧါမ့ၢ်ဧါ, ပိာ်ခွါန့ၣ်ပျံၤတဂ့ၤ တၢ်လၢဖိမါန့ၣ်မ့ၢ်ဧါ, ပှၤဝဲဖိသၣ်ပျဲၢ်ဖိလဲၤလဲၤနီၤဝဲ, ပှၤတကိးသ့ၣ်, ခီၣ်ဘ့ၣ်တဘ့ၣ် မ့မ့ၢ်ပိာ်မုၣ်သ့ၣ်တပိာ်ကျိၤဘၣ်, ဘၣ်မနုၤဃိလဲၣ် အဂ့ၤန့ၣ်အဘ့ၣ်ခိၣ်လၢအဖီလာ်လၢာ်လဲၤလဲၤ, ပိာ်လီၤတပၢၢ်နီတပူၤလၢၤဒီး အဖီလာ်လၢာ်လဲၤလဲၤ, ယဆိကမိၣ်မ့မ့ၢ်ပိာ်မုၣ်သ့ၣ်တမ့ၢ် မုၢ်ဂၤတဂၤန့ၣ်ညါဘၣ်. ကဲ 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 ကွၢ်သုညါ. ပှၤတကိးသ့ၣ်ဧၢ, န့ၣ်ဘၣ်ခိးဘ့ၣ်တဘ့ၣ် ညၣ်ထၢၣ် လၢာ်လဲၤလဲၤ, ထံနီခိၣ်ဆါလၢဒီးအံၤ, ကိးလီၤတပၢၢ်နီတပူၤလၢၤဒီး, ပိာ်မုၣ်ပှၢ်ဒ်န့ၣ် အပြိဂ့ၤမး, အတၢ်အံၤဂၢၢ်လီၤနကွၢ် အတၢ်တကးကီၢ်ဘၣ် အတၢ်ဝံၤပှၢ်ပြိဝဲဂ့ၤမး ပိာ်မုၣ်ပှၢ်ဒ်န့ၣ် အဝဲမ့မ့ၢ်ဝဲလၢတၢ်ဘ့ၣ်ဒုး အဝဲကယၤကဘၣ်မး, မ့ၢ်ဧါဘ့ၣ်, တၢ်တဘ့ၣ်ဒုးပှၢ်မၤဘိတဂ့ၤ, ကဲပဂီၤကွၢ်သ့ၣ်ညါ ပိာ်မုၣ်ပှၢ်ဒ်န့ၣ် အကတၢ်ယၤမူကီၢ်န့ၣ် ယက့ၤကွၢ်သ့ၣ်ကီး, ပကွၢ်ဝဲနီၤ ဘၣ်ပကအိၣ်နၢၤနၢၤ ပကွၢ်ပယါမး ပှၤဒီဝဲၢ်သ့ၣ်နီၤ, အဝဲမုၢ်ဂီၤ ကၢၢ်လီၤမုၢ်ဂီၤလီၤနီၤ, ဘၣ်လၢအိၣ်ဖဲဂၤဒုးဝဲအံၤ နမၤဘၣ်ဝဲလဲၣ်, ကၢၢ်လီၤသွါတက့ၢ်နီၤ, အဝဲဖဲဂီၤခီမး ပှၤဟဲလီၤဒီဒူၣ်လံဒဲးနီၤ, ယဟဲလီၤလၢခံတချုးန့ၢ်ဝဲဘၣ်, ခိးဘ့ၣ်လ့ၣ်တဘ့ၣ် နသ့ၣ်ကစၢ်ဘၣ်မၢပှၤဟဲပၢၢ်လၢမ့ၢ်ခိၣ်မးနီၤလၢနီၤ, အတၢ်တလိၣ်ဝဲဒၣ်နကွၢ်လီၤဒ်လၢလၢလၢ အဝဲ မ့ၢ်ဆၢထၢၣ်ဘၣ်ဖဲဂၤဒုးဒၣ်, လၢခီလီၤန့ၣ်တၢ်ဖှဲးဝံၤလံမး မဟါန့ၣ် လၢခီတဘ့ၣ်န့ၣ်, ဆၢထၢၣ်ဖဲဘၣ်တၢ်အံၤ တၢ်လိၣ်တဲာ်ထီၣ်နထံၣ်ယၤအံၤ မၤဘူးလီၤတဂ့ၤ, ကဲပက့ၤကွၢ်လၢပှၤအီၣ်မ့ၤန့ၣ်နီၤ, ပှၤယဘၣ်တူၢ်စိနၤမူကီၢ်န့ၣ် ယတၢ်တဘ့ၣ်န့ၣ် ပှၤအဖီလာ်လၢာ်လဲၤလဲၤန့ၣ်, ယတၢ်တဘ့ၣ်ဘၣ် ယခိးဘ့ၣ် ယခိးဘ့ၣ်တဘ့ၣ်န့ၣ် ယတဲဒၣ်ကမၣ်ကဲနီၤ, နတဲ အဝဲဒၣ်တဘ့ၣ် ယဘၣ်ကိးလၢ ဒီးခိးဘ့ၣ်ဒီးကိးလၢခိးဘ့ၣ်န့ၣ် နဘၣ်ကိးယၤလဲၣ်မ့ၢ်လဲၣ်မ့ၢ်ယၤ, အကမၣ်လၢန့ၣ်နီၤ, ပှၤတနံၤညါဒုးတၢ်အီၣ်ကၠၢ်နၤဒီးဝဲသ့ၣ်နီၤ, မူကတိၢ်ကၠၢ်နၤအံၤန့ၣ် ပှၤထီၣ်ညၣ်န့ၣ်ညါလၢဘၣ်ဘိခိၣ်နီၤ, မ့ၢ်တဝံၣ်အတဆိက့ၤ, အိၣ်န့ၣ်လီၤ, ပှၤကၠၢ်နၤ တနံၤညါတဟဲဘိမ့ၤဒီးမၤလီၤ, မ့ၢ် ပဝဲဒၣ်တနံၤညါဒုး ဆိကမိၣ်ယတအီၣ်လီၤမး, မဟါန့ၣ်တဘိဘၣ် တနံၤညါတဘိဘၣ်မး, ယတအီၣ်လီၤဘၣ် ယကက့ၤလီၤ, အဝဲဒၣ်ယအိၣ်လၢသုတသးဖိ ယကက့ၤလီၤအံၤ ဒီးဝဲသ့ၣ်ဧၢ, ဘျီညါအီၣ်ဝံၤလံနီၤ, အီၣ်ဝံၤအီၣ်ဝံၤတနီၤနီၤ, အိၣ်ဘှံးအိၣ်သါလၢန့ၣ် ဆ့ၣ်နီၤအိၣ်ဘှံးအိၣ်သါ, ပှၤမ့ၢ်မုၣ်ပှၢ်ဒိၣ်အကလံၤဂ့ၤတပှၢ်လီၤ, ဒီးဝဲယကလဲၤပျးဝဲ, နဝဲတၢ်တဂၤခံဂၤအံၤ, ဝဲ ပှၤပိာ်ခွါန့ၣ် အတဲသးကလံၤတဂ့ၤဘၣ်, သူၣ်ဘုခီန့ၣ်တဲ တဲ ကီန့ၣ်ကတုၤထါလၢ ပှၤပိာ်မုၣ်စုလိၤ အထိလီၤစးန့ၣ် ပှၤပိာ်ခွါစုလိၤတၢ်ဒုးအိၣ်လီၤ. ဒီးဝဲသ့ၣ်ဧၢ နကွၢ်ယၤလၢ အပြိဂ့ၤမး တနွံမးလုၢ်ထံတဘျီလီၤ နကွၢ်, အသ့ၣ်ဝဲကဘီတအိၣ်န့ၣ် အဃံလဲၤလဲၤ, တနွံလုၢ်ထံတဘျီဘၣ် တလါမးလုၢ်တဘျီလီၤ. မ့ၢ်ကစၢ်ပြိဂ့ၤမး ဝံၤဘျီ ယံာ်မှံတဒၢန့ၣ် ခးန့ၢ်မူသးမး အကွၢ်ဆိကမိၣ်ဒုး အိၣ်လၢဒၢးဒုးလုၢ်ထံဝဲ, မ့ၢ်ဝဲသ့ၣ်ဧါ, ယံာ်မှံတကီၢ်လီၤမး နကဲဆီတၢ်လဲၤလဲၤလီၤ နကွၢ် နကွၢ်ယၤလီၤ မၤဃံသးဂ့ၤမး, နကွၢ်, လဲၤဒ်အံၤ နကွၢ်အံၤ, နသ့ၣ်န့ၣ်, နသ့ၣ်လဲၤ ယလဲၤဘၣ်ဘျုးဂီၤလံနီၤ မ့မ့ၢ်လၢဆ့ၣ်နီၤ ကန့ၢ်ထီၣ်သးဂၤန့ၣ် တဲတၢ်နီတဘျီဘၣ်တၢ်ဂၤန့ၣ်နီၤ ဝဲ, အလိၣ်ဘၣ်ဖးကၠီဒီး, အဝဲဒၣ်နဲၣ်ရီၤစံးဝဲဒၣ်တမ့ၢ်အတၢ်ဝဲဒုး အဖးကၠီနဃုတဘၣ်ဝဲဒၣ်ဒုး, အတၢ်လၢအတၢ်လီၤနဲၣ်ရီၤစံးဝဲဒီး, အဝဲယသရၣ်နံၤညါပှဲၤထီၣ်ယဲနီၤ သရၣ်ဝဲ, အဝဲကနၣ်လီၤနီၤ, အဝဲပူၤပူၤကၠီကၠီလီၤဝဲနီၤ ပှၤန့ၣ် ပှၤဖၢတပှၤခုၣ်နွံန့ၣ် အဟဲလၢဒဲလီၤ အိၣ်လၢဒဲန့ၣ် မိၢ်သၣ်ဘျဲၣ်န့ၣ် ဆဲးကီးဝဲတကိးန့ၣ်, အမိၢ်ကျိဘျဲၣ်န့ၣ်ပှၤ, အ့ၣ်ထီၣ်ဝဲပှၤနၢဝဲယၤ ပှၤအိၣ်မီၤစူၣ်ယၤ နၢဝဲယၤ ပှၤယဘိၣ်ကလီၤဃံ ဘိၣ်ကလီၤဃံဒီး, ပှၤလၢတမုၢ်တကိးအါယၤ, လၢတမုၢ်တကိးအါယၤမုၢ်တဘိယဲနီၤ, အဝဲဒၣ်ပှၤ ပှၤကဲဒီး နကဲယမိၢ် ယကဲနဖိခွါနီၤ ဒ်သိးပှၤဒိတၢ်ဂီၤမူန့ၣ်, နမ့ၢ်ကွၢ်ယၤဖိခွါနီၤ မ့ၢ်ယၤ အီၣ်မ့ၤဝံၣ်ဒီးဝဲမိၢ်မိၢ် ယတဲနၤယၤန့ၣ်မး, အီၣ်မ့ၤတဝံၣ်နကအီၣ်က့ၤစ့လီၤ, အမိၢ်စးအီၣ်လၢနူ ပှၤဖိပှၤဒိၣ်အံၤ ကပာ်အီၤခိၣ်လၢအကလံၤဂ့ၤမး ဒီးဝဲသ့ၣ်ကါဃီ အကလံၤတဂ့ၤလၢၤဘၣ်ဒီး ယတဲတနၢၤဘၣ်ယၤတဂၤဒီး, အအိၣ်ဒၣ်ဝဲတတဲကယၤနီတဂၤ ယၤတဂၤတဲနၢၤဘၣ်ပှၤ အပာ်ယၤဘၣ်, အဝဲန့ၣ်ပာ်ယၤဘၣ် ယအီၣ်ဘူၣ်ဘၣ်. အပာ်ယၤဘၣ်, အဝဲ အဝဲန့ၣ်အပြိဂ့ၤယဲန့ၣ် အပြိဂ့ၤမး အကလံၤဂ့ၤတံၢ်လီၤဒီပုၢ်ဝဲၢ်သ့ၣ်န့ၣ်, အဝဲပာ်စ့ကစၢ်မးနီၤ, အမ့ၢ်ယအီၣ်မ့ၤဒီး မ့ၢ်ယတအီၣ်လီၤဘၣ် တဲအီၣ်ဝံၤလဲၤလီၤက့ၤမ့ၤပှ့ၤတယၤ ယတအီၣ်လီၤမး, ယတဲယတလီၤမ့ၤပှ့ၤလၢၤဘၣ်န့ၣ် ယၤယကက့ၤဆိလီၤဒီး, နသ့ၣ်အခီၣ်ဘ့ၣ်ဒီးအါလီၤဘၣ်မး အခီၣ်ဘ့ၣ်အိၣ်ဒံးဘ့ၣ်ခံဘ့ၣ်လီၤနီၤ. ဒီပုၢ်ဝဲၢ်နီၤ တနံၤညါဒီး ပဟဲတိၢ်ဘုဘၣ်ကွၢ်လၢတမုၢ်တကိးဒီး ဒီဒူၣ်မုၢ်ယဲနီၤ လဲၤမုၢ်လံမုၢ်ကီၢ်လဲၤတဲနံၤတဲကးနီၤ, ဝံၤဒီးမုၢ်မးနီၤ, ပတဲမ့ၢ်ယါလၢခီၣ်ဘ့ၣ်တအိၣ်ဒီးခံဘ့ၣ်လီၤမး ဆိကမိၣ်ယက့ၤတြဲၤလံမး ယဆိကမိၣ် ယဲၢ်ဘ့ၣ်ညီဘၣ်လဲၤခံဘ့ၣ်လီၤ, ဝဲလဲၣ် ကီၢ်ပလၤသၢဘ့ၣ်ဒီး သၢဘ့ၣ်လၢအလိၣ်ဘၣ် ယမၤဘၣ်, ယမၤဘၣ်ဒီးလိၣ်နီတမံၤဘၣ်. ကွၢ်လၢနကတဲလီၤလိၣ်နီတမံၤ ယမၤဘၣ်လီၤ ခဲကီးန့ၣ် ကဲပတဲအါတဲဂီၤဒီပုၢ်ဝဲၢ်သ့ၣ်နီၤ လၢကွၢ်တၢ်မူခဲဘိလီၤ ကဒိကဲဂီၤနီၤ, အဝဲဒၣ်ခူၣ်သ့ဘၣ်ဃးမၤသ့အိၣ်ဒၣ်ကိးဒံကိးဂၤနီၤ, ဒီးလၢအဝဲဒၣ်ကတဲဝဲ ယွၤလၢတ့တၢ်ကျဲ အဆိဝဲဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤဒီး မ့ၢ်ယကဘျီဒီပုၢ်ဝဲၢ်သ့ၣ်သးဒီဖျၢၣ်ယလီၤနီၤ, ဝဲဘၣ်ဘၣ်.